ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးနီၤ, ဒ်သိးဒီးယတဲဃာ်လၢတၢ်ဂီၤမူဖဲအပူၤကွံာ်တခါနီၤ လၢယကဟဲကတိၤဘၣ်ဃးဒီး အဝဲဒၣ်ကီၢ်ခိၣ်သီသံၣ်ဘှဲတဂၤအံၤနီၤ အဂ့ၢ်အကျိၤန့ၣ်လီၤ. အဝဲဒၣ်ဖဲမဟါတနံၤန့ၣ်န့ၣ် ဒ်သိးဒီးယတဲပာ်ဖျါထီၣ်ပာ်စၢၤအသိးလီၤ. မဟါတနံၤန့ၣ်လၢဘျီၣ်ဖးဒိၣ်အပူၤနီၤ ဘျီၣ်အဖုၣ်ဒီးဘျီၣ်အထီ ခဲလၢာ်ပှၤ 728 ဂၤ သုအအိၣ်ဖှိၣ်သကိးဝဲဒၣ် ဝံၤဘျီန့ၣ်ဒီး 482 ဂၤနီၤ တလၢကွံာ်အဖးဖီ ဃုထၢသကိးဝဲဒၣ်လၢ เศรษฐา ทวีสิน ကကဲထီၣ်ဘၣ်ဝဲဒၣ်ကီၢ်ကၠီၣ်တဲၣ်ကီၢ်ခိၣ် နီၣ်ဂံၢ် 30 ဂၤတဂၤန့ၣ်လီၤ. ဒီးတၢ်ဟူးတၢ်ဂဲၤဖဲမဟါတနံၤန့ၣ်ဒီး ပထံၣ်ဘၣ်လၢတိခိၣ်န့ၣ် ဖဲဘၣ်တၢ်ဃုထၢအဝံၤသီသံၣ်ဘှဲလၢဘျီၣ်ပူၤအဆၢကတီၢ်ခါန့ၣ်ဒီး ပနၢ်ဟူတၢ်ကစီၣ်ဟူထီၣ်သါလီၤ လၢစီၤပၤဟ့ၣ်လီၤတၢ်ကလုၢ်နီၤ လၢကဘၣ်ကဲထီၣ်ဝဲဒၣ်ကီၢ်ခိၣ်လံနီၤ အဃိသတးဒီးန့ၣ်ဒီး ပှၤတနီၤနီၤန့ၣ်ဒီး သူၣ်ပိၢ်သးဝးနီၤ ဘၣ်ဆၣ်နာ်က့ဒီးလၢခံဘျီန့ၣ်ဒီး တဲဝဲဒၣ်ဘၣ်တၢ်သုးကွံာ်ဝဲဒၣ် တၢ်ဆၢကတီၢ် ဒီးတမံၤဂ့ၤတလၢ်ဂ့ၤန့ၣ်ဒီး အနီၢ်ကီၢ်န့ၣ် မ့ၢ်ဘၣ်ကွၢ်ကဒါက့ၤနီၤ မ့ၢ်ဘၣ်ကွၢ်ကဒါက့ၤန့ၣ် အဝဲဒၣ်စီၤပၤန့ၣ် အတၢ်ကလုၢ်လီၤလၢမဟါစဲဃဲၤ ထုးထီၣ်ဝဲဒၣ်လံာ်တဘ့ၣ် လၢလံာ်အဝဲန့ၣ်မ့ၢ်ဝဲဒၣ်လံာ်စီၤပၤအတၢ်ကွဲးမး ကွဲးဃာ်ဝဲဒၣ်လၢ ဟ့ၣ်လီၤဝဲဒၣ်တၢ်ကလုၢ် လၢတၢ်ကပာ်ထီၣ်ဝဲဒၣ် ကီၢ်ခိၣ်နီၣ်ဂံၢ် 30 ဂၤတဂၤ လၢအမံၤမ့ၢ်ဝဲဒၣ် เศรษฐา ทวีสิน တၢ်ပရၢန့ၣ် ဘၣ်တၢ်ထုးထီၣ်ဝဲဒၣ်လၢမဟါလံ ဖဲအိၣ်ဖှိၣ်ဝံၤန့ၣ် လၢမဟါလံ ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်တပျံၤတပျၢ်သးကလဲၤတဲတဘၣ်ဘၣ် ဘၣ်ဆၣ်နာ်က့ဒီးန့ၣ်ဒီး ဘၣ်တၢ်ပာ်ဖျါထီၣ်က့ၤဝဲဒၣ် လၢတၢ်တနံၤညါအံၤန့ၣ်လီၤ. ဒီးဒ်အဝဲဒၣ် ကီၢ်ကၠီၣ်တဲၣ် အတၢ်သိၣ်တၢ်သီအိၣ်ပာ်အသိးန့ၣ် ပှၤလၢကဘၣ်ဆှၢထီၣ်ဝဲဒၣ်ကီၢ်ခိၣ်အမံၤန့ၣ် မ့ၢ်ဝဲဒၣ်ဘျီၣ်ပှၤပၢၤလီၢ်ဆ့ၣ်နီၤ Wan Muhammad Noor Matha အဝဲဒၣ် မ့ၢ်ဝဲဒၣ်ပှၤလၢကဘၣ်ဆှၢထီၣ်ဝဲဒၣ်ကီၢ်ခိၣ်လၢအသီတဂၤအံၤ အမံၤဆူစီၤပၤအအိၣ်န့ၣ်လီၤ. ယိၤတဲဝဲဒၣ် ทูลเกล้า เสนอชื่อนายกรัฐมนตรี အဃိသတးဒီးန့ၣ်ဒီး အဝဲဒၣ် Wan Muhammad Noor န့ၣ် ဆှၢဝဲဒၣ်လၢမဟါလံ ဒီးတၢ်ကလုၢ်န့ၣ် လီၤတပျၢ်ဃီလီၤ. ဘၣ်ဆၣ်နာ်က့ဒီး တၢ်ရဲၣ်တၢ်ကျဲၤဃီန့ၣ်ဒီး ဘၣ်တၢ်မၤက့ၤအီၤလၢတနံၤညါအံၤ ဖဲအပူၤကွံာ်မုၢ်ဟါလီၤ 6 နၣ်ရံၣ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်လၢ အဝဲဒၣ်စီၤပၤအလံာ်န့ၣ် တုၤမ့ၢ်လၢလီၤဘျီန့ၣ်ဒီး အဝဲဒၣ်ပှၤလၢအဘၣ်မူဘၣ်ဒါ လၢစီၤပၤအခီၣ်ထံးသ့ၣ်တဖၣ်န့ၣ် ဘၣ်ဟံးန့ၢ်ဝဲဒၣ်လံာ်ဝဲန့ၣ် လဲၤကၠီၤဝဲဒၣ်တၢ်လီၢ်လၢ အဝဲဒၣ်ကီၢ်ခိၣ်အသီကဘၣ်လဲၤတူၢ်လိာ်ဝဲဒၣ်လၢအနီၢ်ကစၢ်အလီၢ် တၢ်လီၢ်တၢ်ကျဲခီန့ၣ်ဒီး ဖဲတနံၤညါအံၤမ့ၢ်ဝဲဒၣ်ဖဲ เพื่อไทย Party အရူ အ office န့ၣ်လီၤ. အဃိသတးဒီးန့ၣ်ဒီး ဘၣ်တၢ်ကယၢကယဲဃာ်ဝဲဒၣ်လၢမုၢ်ဂီၤလံ တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးဒီးကီၢ်ခိၣ်အသီ ကဘၣ်လဲၤဟံးဝဲဒၣ်စီၤပၤအလံာ် အတၢ်ဟ့ၣ်လီၤအတၢ်ကလုၢ်န့ၣ်လီၤ. ဝံၤဘျီန့ၣ်ဒီး ဖဲမုၢ်ဃ့ၢ်လီၤန့ၣ် ပထံၣ်ဘၣ်လၢပှၤဘၣ်မူဘၣ်ဒါ ပှၤခိၣ်ပှၤနၢ် ပှၤလၢဘၣ်တၢ်တယာ်ဃာ်ဝဲဒၣ်လၢကကဲထီၣ်ပဒိၣ်လၢအသီတဖု လၢတၢ်တဝီညါအံၤ လဲၤသကိးဝဲဒၣ်ဃူဃူဖိးဖိး လၢ เพื่อไทย Party အရူ အတၢ်မၤလီၢ်န့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢတၢ်ဆၢကတီၢ်ဘၣ်တဘျီန့ၣ် ဟါခီလီၤ 6 နၣ်ရံၣ်တၢ်ဆၢကတီၢ်ဘၣ်တဘျီန့ၣ်ဒီး စီၤပၤအခၢၣ်စး ဖးထီၣ်ဝဲဒၣ် စီၤပၤအတၢ်ပရၢ လၢကွဲးဝဲဒၣ် တၢ်ကလုၢ် အဝဲအံၤ မ့ၢ်တၢ်ကလုၢ်လၢဘၣ်တၢ်ပာ်ထီၣ်ဝဲဒၣ်ကီၢ်ခိၣ်လၢအသီန့ၣ်လီၤ. ဝံၤဘျီန့ၣ်ဒီး စီၤလိၣ်စီၤပၤအမံၤအသၣ် ယၤစီၤပၤအဝဲအံၤ ပၢတၢ်လၢစီၤပၤမတၤအစိၤလဲၣ် ဝံၤဘျီန့ၣ်ဒီး ခါခါအံၤ ယဟ့ၣ်လီၤတၢ်ကလုၢ်လၢ เศรษฐา ทวีสิน န့ၣ် ကကဲထီၣ်ဝဲဒၣ်ကီၢ်ကၠီၣ်တဲၣ်အကီၢ်ခိၣ် နီၣ်ဂံၢ် 30 ဂၤတဂၤန့ၣ်လီၤ. စီၤပၤပှၤဘၣ်မူဘၣ်ဒါ ဖးထီၣ်ဝဲဒၣ်တၢ်ပရၢတဘ့ၣ်န့ၣ်ဝံၤဘျီန့ၣ်ဒီး အဝဲဒၣ် เศรษฐา အနီၢ်ကစၢ်ဒၣ်ဝဲ တုၤမ့ၢ်လၢတၢ်ကလုၢ်လီၤလၢနကဘၣ်ကဲထီၣ်လံဘျီန့ၣ် အကစၢ်ဒၣ်ဝဲန့ၣ် ကဘၣ်လဲၤတူၢ်လိာ်က့ၤတၢ်ကလုၢ်တခါန့ၣ်စ့ၢ်ကီး ဒ်သိးဒီးတၢ်သိၣ်တၢ်သီတၢ်ရဲၣ်တၢ်ကျဲၤအိၣ်ပာ်အသိး အဝဲဒၣ်ဒီး လဲၤဝဲဒၣ်လၢစီၤပၤအဂီၢ်မဲာ်ညါ, တမ့ၢ်လၢစီၤပၤအနီၢ်ကစၢ်အဟဲတမ့ၢ်ဘၣ်, လၢအဝဲဒၣ်အဂီၢ်မဲာ်ညါလၢဘၣ်တၢ်ဆီလီၤဃာ်ဝဲဒၣ်န့ၣ်ဒီး ဒ်သိးဒီးတၢ်ရဲၣ်တၢ်ကျဲၤအသိးလဲၤအိးထီၣ်ဝဲဒၣ် မတၤဒ်လဲၣ်ဖီကွီၤဧါ ဝံၤဘျီန့ၣ်ဒီး ဘါလီၤဝဲဒၣ်တၢ်ဝံၤဘျီန့ၣ် တူၢ်လိာ်အၢၣ်လီၤဝဲဒၣ်စီၤပၤအတၢ်နဲၣ်လီၤ လၢကကဲထီၣ်ဘၣ်ဝဲဒၣ်ကီၢ်ခိၣ်န့ၣ်လီၤ. ဒီးဖဲန့ၣ်အခါန့ၣ်ဒီး အဝဲအိၣ်ဒီးတၢ်အၢၣ်လီၤဆံဆဲၣ်ထံၣ် လၢကမၤတၢ်လၢထံကီၢ်ဒီးပှၤကလုာ်အဂီၢ် ကမၤဒိၣ်ထီၣ်ကမၤလဲထီၣ်ဝဲဒၣ်ကီၢ်ကၠီၣ်တဲၣ်တဘ့ၣ်အံၤ အဃိသတးဒီးဒ်တၢ်ရဲၣ်တၢ်ကျဲၤအသိးန့ၣ်ဒီး ပကတဲတ့ၢ်မးလၢခါခါအံၤဒုးလီၤတံၢ်လီၤဆဲးလံ လၢအဝဲဒၣ် เศรษฐา ทวีสิน ကဲထီၣ်ဘၣ်ကီၢ်ကၠီၣ်တဲၣ်ကီၢ်ခိၣ်လံန့ၣ်လီၤ. မဟါတနံၤန့ၣ် ကဲထီၣ်ဘၣ်လၢဘျီၣ်ပူၤဘၣ်တၢ်ဃုထၢအီၤ ဘၣ်ဆၣ်တနံၤညါအံၤ စီၤပၤအၢၣ်လီၤတူၢ်လိာ်ဟ့ၣ်အီၤတၢ်ခွဲးတၢ်ယာ်လံ အဝဲကဲထီၣ်ဘၣ်ဝဲဒၣ်ကီၢ်ခိၣ်လၢအသီလံ. ဘၣ်ဆၣ်သနာ်က့ အတၢ်မၤန့ၣ် အိၣ်ဒံးခါဆူညါတကမဲာ်ဒံး ဘၣ်မနုၤအဃိသတးလဲၣ် နကဲထီၣ်ဘၣ်ကီၢ်ခိၣ်န့ၣ်မ့ၢ် ပဒိၣ်သ့ၣ်တဖၣ် အမံၤအသၣ် ကီၢ်ခိၣ်အသီ ကဘၣ်ဆှၢထီၣ်ကဒီးဝဲဒၣ်ဆူစီၤပၤအအိၣ်တဘျီကဒီး, ပဒိၣ်န့ၣ်ဒီးအခီပညီ တဂၤဒီးတဂၤအမူဒါန့ၣ်နီၤ အခီပညီ အဝဲဒၣ်လၢဆူၣ်ချ့ဝဲၤကျိၤ မတၤတဂၤကကဲဘၣ်ဝဲဒၣ်လဲၣ်, အဝဲဒၣ်တၢ်လၢအလီၢ်လၤန့ၣ်အိၣ် အဆူၣ်ချ့ဝဲၤကျိၤ ပှၤပၢၤလီၢ်ဆ့ၣ်နီၤဘျီန့ၣ် ပှၤပၢၤလီၢ်ဆ့ၣ်နီၤ သဃဲၤတၢသဃဲၤခံ ဝံၤဘျီန့ၣ်ဒီး အမုၢ်ကျိၤဝဲၤကွာ် လၢဘၣ်တၢ်ပာ်ပနီၣ်ဃာ်ဝဲဒၣ်န့ၣ် အိၣ်ဒံးတဘျုးခါဒံး, ကဘၣ်မၤလီၤတံၢ်ဝဲဒၣ်ပှၤမံၤပှၤသၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် လီၤတံၢ်လီၤဆဲးမနုၤမတၤမ့ၢ်ဝံၤမးန့ၣ်ဒီး နီၢ် เศรษฐา ทวีสิน ဒ်အဝဲမ့ၢ်ကီၢ်ခိၣ်သီသံၣ်ဘှဲတဂၤအံၤ ကဘၣ်ဟံးထီၣ်ကဒီးဝဲဒၣ် ပှၤမံၤပှၤသၣ်လၢကကဲထီၣ်ပဒိၣ် ပှၤပၢၤလီၢ်ဆ့ၣ်နီၤ ပှၤပၢၤလီၢ်ဆ့ၣ်နီၤ သဃဲၤတၢသဃဲၤခံသ့ၣ်တဖၣ်အမံၤသၣ်တဂၤတဂၤတဂၤန့ၣ် ကအိၣ်အဂၤတဘျုးဆံညါ ကဘၣ်ဆှၢထီၣ်ကဒီးဝဲဒၣ်ဆူစီၤပၤအအိၣ်, ဝံၤဘျီန့ၣ် ကဘၣ်အိၣ်ခိးကဒီးစီၤပၤတၢ်ကလုၢ်မ့ၢ်လီၤတဘျီမးကဒီး, အခီပညီန့ၣ် အဝဲန့ၣ်ဒုးလၢလၢပှဲၤပှဲၤ ကဲထီၣ်ဝဲဒၣ်ပဒိၣ်ဒီတဖု ကီၢ်ခိၣ်ဒီးပဒိၣ်ဒီတဖု လၢလၢပှဲၤပှဲၤ ဂ့ၤဂ့ၤဘၣ်ဘၣ်လံ, အခီပညီန့ၣ်ဒီး စးထီၣ်အတၢ်ဖံးတၢ်မၤလၢထံကီၢ်ဂီၢ်သ့ဝဲဒၣ်လံန့ၣ်လီၤ. အဃိသတးဒီးန့ၣ် အိၣ်က့ၤဆူမဲာ်ညါတပတီၢ်က့ၤလီၤ. လၢအဝဲဒၣ်ကဘၣ်ဆှၢထီၣ်က့ၤဝဲဒၣ်ပဒိၣ် လၢမုၢ်ကျိၤဝဲၤကွာ်သ့ၣ်တဖၣ်အခိၣ် တဂၤဘၣ်တဂၤ တဂၤဘၣ်တဂၤ ဒီးအစၢၤတဂၤဘၣ်တဂၤ တဂၤဘၣ်တဂၤသ့ၣ်တဖၣ်န့ၣ် အမံၤအသၣ် မ့ၢ်ကဝံၤလၢပှဲၤသီပှဲၤနံၤလဲၣ်ဒုးတဲတဘၣ်ဘၣ်. ဘၣ်ဆၣ်သနာ်က့ ဘၣ်တၢ်တယာ်ဃာ်ဝဲဒၣ်န့ၣ် လၢအဝဲလါ တၢ်တလါညါ August လါ September တယာ်ဝဲဒၣ်လၢလါ September န့ၣ် ပဒိၣ်လၢအသီတဖုအံၤ ကစးထီၣ်မၤတၢ်သ့ဝဲဒၣ်န့ၣ်လီၤ. အဃိသတးဒီးန့ၣ် ပဒိၣ်တဖုအံၤ အဝဲကဲဝဲဒၣ် တလၢပှဲၤဒံးဘၣ်, ခီဖျိလၢအဝဲ ဝဲၤကျိၤမူဒါခိၣ်သ့ၣ်တဖၣ်န့ၣ် တဘၣ်တၢ်ပာ်ထီၣ်အီၤဒံးဘၣ်. အဃိသတးဒီးန့ၣ် ပဒိၣ်လီၢ်လံၤဒ်အမ့ၢ်ဝဲဒၣ် ဖါတံၢ်ပြယူးန့ၣ် အိၣ်ဒံးဒၣ်တၢ်လၢအလီၢ်အလၤဒံးလီၤ. တုၤမ့ၢ်လၢအဝဲဒၣ်တၢ်တဖုအံၤ မ့ၢ်ကဲထီၣ်ဘၣ်လၢလၢပှဲၤပှဲၤမး, အခီပညီန့ၣ်ဒီး ခဲကတလါ လါ September မ့ၢ်စးထီၣ်ဘၣ်ဖုး မ့ၢ်န့ၢ်ဘၣ်ဖုး မုၢ်ကျိၤဝဲၤကွာ်ခိၣ်နၢ်သ့ၣ်တဖၣ်ကိးဒံကိးဂၤလၢလၢပှဲၤပှဲၤမးန့ၣ်ဒီး အခီပညီဖဲန့ၣ်အခါန့ၣ် ဖါတံၢ်ပြယူးအတၢ်မၤဝံၤဝဲဒၣ်န့ၣ်လီၤ. အခီပညီန့ၣ်ဒီး အမူအဒါလၢာ်ဝဲဒၣ်လၢ ကီၢ်ခိၣ်အတၢ်ဖံးတၢ်မၤအပူၤန့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ် ပကဘၣ်အိၣ်ခိးကဒီးဆူမဲာ်ညါတပတီၢ်, ယဆိကမိၣ်သးလၢအသီတအါလၢၤဘၣ် တနံၤညါအံၤခီန့ၣ်ဒီး လါ August 23 သီလံဒီး ဆူမဲာ်ညါ 7 သီ 8 သီန့ၣ်ဒီး လါလၢာ်လီၤ. အဃိသတးန့ၣ် ယဆိကမိၣ်သးလၢအတၢ်န့ၣ်ကဝံၤန့ၣ်လီၤ. တချုးလၢလါလၢာ်မ့တမ့ၢ်ဘၣ်ခီန့ၣ် လၢလါထီၣ်န့ၣ် အတၢ်ကဝံၤလီၤ. ဘၣ်မနုၤအဃိသတးလဲၣ် အသူဝဲ form ထီၣ်ဃာ်ဝဲဒၣ်လံ လၢပှၤမံၤပှၤသၣ်သ့ၣ်တဖၣ်န့ၣ် မတၤကန့ၢ်ကဲဘၣ် ဖီၣ်ဘၣ် ဝဲၤကျိၤတခါအံၤလဲၣ် တဂၤတဂၤတဂၤ အတၢ်န့ၣ် ယဆိကမိၣ်သးကဘၣ်ဂီၢ်လီၤ. တၢ် plan လီၤဃာ်ဝဲဒၣ် ပာ်လီၤဃာ်ဝဲဒၣ်လံ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဃုထၢထီၣ်ကီၢ်ခိၣ် စီၤပၤ အတၢ်ပာ်ဂၢၢ်ပာ်ကျၢၤဝဲဒၣ်လၢတနံၤညါအံၤ အကစီၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် လၢအကတၢၢ် ကတဲထွဲကဒါက့ၤအခံတစဲးဖိ တၢ်တခါယဟံးန့ၢ်ကဒီးဝဲဒၣ်လၢ สุทธิชัย หยุ่น လီၤ. အဝဲမၤနီၣ်မၤဃါဝဲဒၣ်လၢဟီၣ်ခိၣ်ဒီတဖျၢၣ်အံၤန့ၣ် ကီၢ်ခိၣ်လၢအနီၣ်ထီကတၢၢ် နီၣ်ဂံၢ်တၢ ခံ သၢ ကီၢ်ခိၣ်လၢအနီၣ်ထီကတၢၢ်န့ၣ် အကဲဝဲဒၣ် Serbia အကီၢ်ခိၣ် Alexander Vucic ထီဝဲဒၣ် 198 centimeter ခံဂၤတဂၤန့ၣ် เศรษฐา ทวีสิน ကီၢ်ကၠီၣ်တဲၣ် အကီၢ်ခိၣ်သီသံၣ်ဘှဲတဂၤအံၤလီၤ. နီၣ်ထီယံၤ ပှၤဝဲနီၣ်ဖးထီညါ เศรษฐา ทวีสิน န့ၣ် ထီဝဲဒၣ် 192 centimeter နီၣ်ဂံၢ်သၢန့ၣ် Canada အကီၢ်ခိၣ် Justin Trudeau ထီဝဲဒၣ် 188 centimeter န့ၣ်လီၤ. အဝဲအံၤန့ၣ်ဒီး ပှၤမၤတၢ်ကစီၣ်သ့ၣ်တဖၣ်န့ၣ် လီၤအဲၣ်လီၤကွံက့ၤနၤ ဟးဃုတၢ်ကိးမံၤကိးက့ အဃိသတးန့ၣ် ယဲဒၣ်တဒါ ယဟးဖးတၢ်မုာ် ယဟးဖးတၢ်ကဲက့ၤ အဃိသတးဒီးန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢကီၢ်ကၠီၣ်တဲၣ် ကီၢ်ခိၣ်သီသံၣ်ဘှဲ เศรษฐา ทวีสิน တဂၤအံၤန့ၣ် လၢကီၢ်ခိၣ်လၢအပၢတၢ်ခါခါအံၤမ့ၢ်နီၤ, အနီၣ်ထီကတၢၢ်န့ၣ် အဝဲဒၣ်မ့ၢ်ပှၤခံဂၤတဂၤ ထီၣ်ဝဲဒၣ် 192 centimeter န့ၣ်လီၤ. ပှၤနီၣ်ဖးထီညါ 192 န့ၣ်, အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ်တနၤညါအံၤ အတၢ်ကစီၣ်လၢဒုးသ့ၣ်ညါက့ၤ တံၤသကိးပှၤလၢအခီၣ်ကွၢ်လၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပန့ၢ်ဘၣ်ကီၢ်ခိၣ်လၢအသီလံ, ပှၤတနီၤဒုးသးတမုာ်ဘၣ်, ဘၣ်ဆၣ်နာ်က့ဒီး မ့မ့ၢ်လၢယဲဒၣ်ဒုးယသးမုာ်လီၤ. ဘၣ်မနုၤအဃိသတးလဲၣ် ပဆၢမုၢ်လၢ်လၢကီၢ်ကၠီၣ်တဲၣ်န့ၣ်ဒီး ကဘၣ်လဲၤဝဲဒၣ်ဆူမဲာ်ညါန့ၣ်လံ, အိၣ်ကတၢ်ထီဃာ်သးတဘျုးလါညါလံ, အိၣ်ထဲအ့ၣ်လီၤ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 အသးန့ၣ်ဒီး ကတၢၢ်ကတၢၢ်တသ့နီတဘျီလၢၤဘၣ်. ဘၣ်ဆၣ်နာ်က့တၢ်တဝီညါအံၤဒုး ယဆိကမိၣ်သးလၢ အဝဲဒၣ်ကစးထီၣ်ကကတၢၢ်လီၤ. ဆူမဲာ်ညါတလါန့ၣ်ဒုး ပဒိၣ်လၢအသီတဖုအံၤ ကစးထီၣ်ဖံးတၢ်မၤတၢ်န့ၣ်လီၤ. တၢ်ဖံးတၢ်မၤလၢအိၣ်ခိးလီၤပာ်သုဝဲသ့ၣ်တဖၣ်အခိၣ်န့ၣ် ဒီဒူၣ်ဒံး အတၢ်ဘျၢ အသဲစးအ မတၤဒ်လဲၣ် အ นโยบาย လၢဟ့ၣ်လီၤဃာ်ဝဲဒၣ်လၢ အသုဝဲမၢပှၤဃုထၢအဆၢကတီၢ်ခါန့ၣ် အိၣ်တဘျုးမျိုးညါ အဃိဒီးပှၤအိၣ်ခိးကွၢ်ဝဲဒၣ်ကၠီၤက့ဒ်လီၤ. ဒ်အၢၣ်လီၤဒ်ဟးတဲဒ်ဟးအူကလံၤဝဲဒၣ်အသိးန့ၣ် အတၢ်ကလၢထီၣ်ပှဲၤထီၣ်က့ဧါ. တမံၤဂ့ၤတလၢ်ဂ့ၤ ပကဘၣ်အိၣ်ခိးကွၢ်. ယဆိကမိၣ်သးလၢ ဖုၣ်အထါ party ဒ်အသုဝဲအိၣ်ဒီးပှၤလၢအသ့အဘၣ်အိၣ်ဒီးဒူၣ်ဒၣ်ဃီ လၢအပူၤကွံာ်လၢညါဒီးဖံးတၢ်မၤတၢ်ဒီးပထံၣ်ဘၣ်လီၤ. ဒီးတၢ်တဝီညါအံၤဒီး ပကတဲတ့ၢ်မးလၢမ့ၢ်ဝဲဒၣ် ပဒိၣ်တဖု လၢပာ်ဖှိၣ်ဝဲဒၣ် ပှၤအကလုာ်အကလုာ်လၢညါခံဖုန့ၣ် ငဲၤငါ ငဲၤငါလိာ်သးန့ၣ် မ့ၢ်တဲလိၤလိၤ ဆိကမိၣ်လၢဖံးသကိးမၤသကိးတၢ်တသ့လၢၤဘၣ်ခီဧါ. ဘၣ်ဆၣ်နာ်က့ဒီးတုၤမ့ၢ်လၢ တၢ်ဃံးတၢ်စ့ၤတၢ်ကီတၢ်ခဲလၢထံကီၢ်လဲၤသးတန့ၢ်လၢၤဘၣ်ဒ်အံၤဘျီန့ၣ်ဒီး မၤတဘၣ်ဘၣ်. ငဲၤငါငဲၤငါလိာ်သးနာ်က့ ဘၣ်ဟဲက့ၤမၤသကိးတၢ်လီၤ. တၢ်တခါအံၤတၢ်လီၤဆီ တၢ်တခါအံၤတၢ်လီၤဆီ အဃိသတးဒီးန့ၣ်ဒီး ကဲထီၣ်အသးလံ လၢကီၢ်ကၠီၣ်တဲၣ်ပူၤလၢဆၢကတီၢ်နၣ်ရံၣ်ခါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.